နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တနၤညါအံၤ, ယဟံးန့ၢ်တၢ်ကစီၣ်လၢ BBC ပယီၤကျိာ်တခါ, အဝဲကွဲးလီၤတၢ်ကစီၣ်ခိၣ်တီသုကနၣ်ပၠးကွၢ်, တဲဝဲစးထီၣ်လၢသးစွ့ၤအစိၤတုၤလၢယဲၢ်မ့ၣ်အူအစိၤန့ၣ် သုးခိၣ်ကျၢၢ်တဖၣ် အိၣ်ဒီးအကသံၣ်သရၣ်လၢအနာ်န့ၢ်ဝဲသ့တဖၣ်ထီဘိ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ ကွဲးလီၤဝဲဒၣ်ဖဲလါမ့ၤ 23 သီ, 2026, တၢ်ကစီၣ်တခါပူၤကွံာ် 2 သီလံမုၢ်. အဝဲန့ၣ်မ့ၢ်တၢ်ကစီၣ် တဲဝဲဒၣ် စးထီၣ်လၢသးစွ့ၤအစိၤန့ၣ် တုၤဝဲဒၣ်လၢယဲၢ်မ့ၣ်အူ သီသံၣ်ဘှဲၣ်ခါခါအံၤတဂၤအံၤ ပှၤ တဲဝဲဒၣ်ပှၤသ့ၣ်တဖၣ်န့ၣ် ကသံၣ်သရၣ်လၢအနာ်န့ၢ်ဝဲဒၣ်သ့ အိၣ်လၢအသုဝဲအိၣ်တပၤထီဘိ, ကဘၣ်အိၣ်ဒီးထီဘိမး. ဝံၤဘျီန့ၣ် ကွဲးဝဲဒၣ်စးထီၣ်လၢသုးခိၣ်ကျၢၢ်သးစွ့ၤအစိၤတုၤလၢ သုးခိၣ်ကျၢၢ်ယဲၢ်ဝ့ၣ်အူအံၤ အစိၤအံၤန့ၣ် သုးခိၣ်ကျၢၢ်တဖၣ် အဝဲသ့ၣ်ပာ်ဃာ်ဝဲကသံၣ်သရၣ်စဲးနီၣ်တဖၣ် လၢအနာ်အီၣ်ဝဲသ့ဂ့ၤဂ့ၤဘၣ်ဘၣ်တဖၣ်, ဒီးအါတက့ၢ် အဝဲပာ်ဂံၢ်ပာ်ဘါဝဲကသံၣ်သရၣ်လၢအပတီၢ်ကဘၣ်မ့ၢ် ကသံၣ်သရၣ်ဖးဒိၣ်အပှၤနဲၣ်တၢ် director တဖၣ်န့ၣ်လီၤ. ပှၤတၢ်န့ၣ်ပတီၢ်ထီမးဒီး ကသံၣ်သရၣ်ဖးဒိၣ်န့ၣ်တကးဒံးဘၣ် ပှၤသ့ၣ်တဖၣ်န့ၣ် အပတီၢ်ထီန့ၢ်ကသံၣ်သရၣ်ဖးဒိၣ်ဒံး ခီပညီပှၤသ့ၣ်တဖၣ်န့ၣ် မ့ၢ်ပှၤလၢအနဲၣ်လီၤကဒီး ကသံၣ်သရၣ်ဖးဒိၣ်သ့ၣ်တဖၣ် အတၢ်တဘျီကဒီး, ကသံၣ်သရၣ်ဖးဒိၣ်လၢကသံၣ်သရၣ်ဖးဒိၣ်အသရၣ်ဒံး, ပှၤအပတီၢ်ထီမးတၢ်တခါအံၤန့ၣ် ကွဲးဝဲဒၣ်ဆူမဲာ်ညါ မီၤစိရိၤခိၣ်နၢ်တဖၣ် ဒ်သိးအဝဲသ့ၣ်ထုးယံာ်ထုးထီအတၢ်စိတၢ်ကမီၤ တၢ်ပၢတၢ်ပြးကဒ့အဂီၢ်န့ၣ် အဝဲသ့ၣ်အါတက့ၢ်ကွၢ်ကတဲာ်ကတီၤအတၢ်အိၣ်ဆူၣ်အိၣ်ချ့ဂ့ၤဒိၣ်မးန့ၣ်လီၤ. လၢတၢ်န့ၣ်အဃိ ကသံၣ်သရၣ်ဖးဒိၣ်လၢအအိၣ်လၢအဝဲသ့ၣ်အတၢ်ပၢဖီလာ်တဖၣ် ကဘၣ်မၤပှဲၤန့ၢ်အဝဲသ့ၣ်တၢ်လိၣ်ဘၣ်တဖၣ်န့ၣ်လီၤ. မီၤစိရိၤခိၣ်ကျၢၢ်တဖၣ်န့ၣ် တဘျီလၢ်လၢ် ဖဲအဟးထီၣ်ဟးလီၤလၢကီၢ်ပူၤမ့ၢ်ဂ့ၤ, ဖဲအလဲၤဆူထံချၢကီၢ်ချၢမ့ၢ်ဂ့ၤ, ကသံၣ်သရၣ်ပှၤနဲၣ်တၢ်ခိၣ်ကျၢၢ်ကဘၣ်လဲၤပိာ်အခံထီဘိန့ၣ်လီၤ. ဝဲတဲဝဲဒၣ်ပှၤသ့ၣ်တဖၣ်ဒ်သိးဒီး ကပၢဘၣ်တၢ်ဖးယံာ်ဖးထီအဂီၢ်န့ၣ် ကွၢ်လီၤတၢ်အိၣ်ဆူၣ်အိၣ်ချ့ဂ့ၤမး တဲဝဲဒၣ် တမ့ၢ်ပှၤတ ပယီၤသုးခိၣ်ဒူၣ်န့ၣ် နၢ်ဟူကျီသံဘၣ်ပှၤတဂၤ ကီကတုၤသံကီးလီၤ. ဘၣ်ယၤန့ၣ်ဝ့န့ၣ်လိၤလိၤကသံပှၤပှၤက့ၤညဲၣ် တၢ်လီၢ်ခၢးဝဲ န့ၢ်ကသံၣ်သရၣ်အဂ့ၤဒီး န့ၢ်ကသံၣ်သရၣ်အဂ့ၤနာ်က့ဒီး ယဆိကမိၣ်ပှၤလၢကဘၣ်အိၣ်လၢတၢ် ကသံၣ်သရၣ်တၢ်နဲၣ်လီၤဖီလာ်က့လီၤ. ဟးသးဒီနါစိၤဆၣ် ဒ်သိးနၤဒ်သိးပှၤဒုးကဲထီၣ်ဘၣ် တူၢ်လူကးကၢလၢ်က့ဆၣ်န့ၣ် အဃိသတးဒီးန့ၣ် တဲဝဲဒၣ်ပှၤမၤဝဲဒၣ် အပတီၢ်ထီမး ဝံၤဘျီန့ၣ် အဝဲ တဲဝဲဒၣ် ကရးတး, ကရးတးန့ၣ်မ့ၢ်တၢ်ကတိၤတဖျၢၣ်မး, အဝဲတဲဝဲဒၣ်တဖၣ်ကဘၣ်သမံသမိးန့ၢ်အဝဲသ့ၣ်တၢ်အီၣ်တၢ်အီ, ဘၣ်ဃးတၢ်ကဆှဲကဆှီ, ဒီးကဘၣ်ကွၢ်သမံသမိးလီၤတံၢ်, မ့ၢ်ပှၤကဘုၣ်သံအဝဲသ့ၣ်လၢတၢ်စုၣ်တၢ်ပျၢ်တဖၣ်န့ၣ် ကရးတးတဖၣ်ကဘၣ်မၤဝဲန့ၣ်လီၤ. န့ၣ်ကသံၣ်သရၣ်ပှၤနဲၣ်တၢ်ဖးဒိၣ်လၢအအိၣ်ဘှံးက့ၤလၢမံၤတုၤပှၢ်တီၤတဂၤစံးဝဲန့ၣ်လီၤ. ပှၤ တၢ်အီၣ်တၢ်အီနာ်က့ ပဘၣ်ဆံးနီတမံၤမ့ၢ်နီၤ, သးအုးပှၤကဘုၣ်သံအီၤ သးအုးပှၤကဘုၣ်သံမ့ၢ်ဟးဘုၣ်သံ ပပှၤပခိၣ်ပနၢ်ချုးဘျုးဂၤလံ နသ့ၣ်ညါနီၤ, မၤဒၣ်တၢ်စုၣ်တၢ်ပျၢ်ဘျီကဲးဘျီကဲး, တဲတဘၣ်က့ဘၣ်, ပတနၢ်ဟူဒီး ပတနၢ်ဟူလၢ တၢ်ကစီၣ်ဟးထီၣ်လၢပပှၤသ့ၣ်တဖၣ်ဘၣ်တၢ်ဘုၣ်သံဝဲဒၣ်နီတဂၤဒံးဘၣ်. မ့မ့ၢ်ဂီၢ်မ့ၢ်ဘုၣ်ဝဲဒၣ်ဒ်သ့ၣ်ညါလိာ်သးဘၣ်ဂီၢ် တဲတဘၣ်ဘၣ်. တၢ်တခါန့ၣ် ဒီးပှၤလၢအပာ်ဖျါတၢ်န့ၣ် တဲဝဲဒၣ်ကသံၣ်သရၣ်ပှၤနဲၣ်တၢ်ဖးဒိၣ်လၢအအိၣ်ဘှံးက့ၤလၢမံၤတုၤပှၢ်တီၤတဂၤ, အခီပညီပှၤလီၢ်လံၤလီၤ ပှၤလၢအပာ်ဖျါထီၣ်တၢ်တဂၤအံၤန့ၣ်, ဝံၤဘျီန့ၣ်ဒီး ကွဲးဝဲဒၣ်ကရးတးမ့ၢ်ဝဲလံာ်မဲာ်ဖျၢၣ်အဖုၣ်လၢအမ့ၢ် ကျန်းမာရေးနှင့် ရောဂါ နှိမ်နင်းရေး တၢ် အကွဲးထီၣ်ခိန့ၢ်ယၤလၢပယီၤကျိာ်လီၤတံၢ်, မ့ၢ်မၤလၢပယီၤကျိာ်တၢ်ယဖးတဘၣ်. ဝံၤဘျီန့ၣ် တဲဝဲသုးမုၢ် လၢအကွၢ်ထွဲတၢ်အိၣ်ဆူၣ်အိၣ်ချ့ ဒီးမၤလ့ၤတုၤလ့ၤတီၤကွံာ်တၢ်ဆူးတၢ်ဆါ, ဒီးမ့ၢ်သုးတဖု လၢအအိၣ်လၢကသံၣ်သရၣ် နဲၣ်တၢ်ခိၣ်ကျၢၢ်တဖၣ် အတၢ်တီခိၣ်ရိၣ်မဲနဲၣ်လီၤအဖီလာ်န့ၣ်လီၤ. အဝဲအံၤမ့ၢ်ဝဲဒၣ် ကရးတး ကျန်းမာရေးနှင့် ရောဂါ နှိမ်နင်းရေး တၢ်, ဖးခံဘျီဘၣ်လီၤ ဖးအဘျီဝဲလွဲကျးဒါလီၤ. ဝံၤဘျီန့ၣ်ဒီးကွဲးဝဲဒၣ်ဆူမဲာ်ညါ, မီၤစိရိၤခိၣ်ကျၢၢ်တဖၣ်ဖဲအဝဲသ့ၣ်ဟံးန့ၢ်တၢ်စိတၢ်ကမီၤ ဒီးန့ၢ်ပၢဘၣ်တၢ်လၢကီၢ်ပယီၤထံရူၢ်ကီၢ်သဲးအကတီၢ်န့ၣ် တၢ်လၢအဝဲသ့ၣ်ပာ်ကဲ ဒီးကဘၣ်အိၣ်ဒီးအီၤအရ့ဒိၣ်သၢမံၤန့ၣ် မ့ၢ်ဝဲ တၢ ဘ့ဒ့ၣ်သရၣ် ပှၤတညီဘၣ် ပှၤဒွးကံကံခိၣ်တိၤ ပှၤတၢ်ပယီၤဒုးမ့ၢ်အီၤ တၢ်တခါန့ၣ် မ့ၢ်ပှၤတလီၤလီၤဂာ်ဘၣ်ယၤတဲဝဲ အဝ့ၢ်တကူၣ်န့ၣ် အဝဲဘၣ် ပကတဲယၤလဲၣ် နေပြည်တော် ကဘၣ်ကဲထီၣ်က့ၤဝ့ၢ်ခိၣ်န့ၣ် ဘၣ်ယၤခီဖျိလၢဘ့ဒ့ၣ်သရၣ်လီၤ လီၤဂာ်ဘၣ်ယၤ တၢ်တဲဘၣ်နကဘၣ်လဲၤက့ၤဝ့ၢ်ခိၣ် တဘၣ်မ့ၢ်ဝ့ၢ်တကူၣ်ဘၣ် နဘၣ်လဲၤဒုးအိၣ်လၢတၢ်ခၢၣ်သးက့ၤ နဝ့ၢ်တကူၣ်န့ၣ် လီၤဂာ်ဘၣ်ယၤတဲဝဲတၢ်ဘူးလၢပီၣ်လဲၣ် ပှၤမ့ၢ်မုၢ်ဂၤနၤန့ၣ်အ့ၣ်ပရံ နမၤလၢတၢ်ကိးပူၤန့ၣ် တၢ်ဃိသတးဒီးပှၤဝံထီၣ်တၢ်ဝံထီၣ်မး လဲၤသူၣ်ထီၣ်အဘီသူၣ်ထီၣ်အမုၢ်လၢတၢ်ခၢၣ်သးန့ၣ် သီၣ်ဘၣ်ယၤကကန့ၣ် ပှၤမ့ၢ်မ့ၢ်တဲတဘၣ်ဘၣ် အဝဲန့ၣ် ဘ့ဒ့ၣ်သရၣ် ပှၤဒွးကံကံခိၣ်တိၤ ဝံဒွးတၢ် ခံခါတခါန့ၣ် ကသံၣ်သရၣ်ဖးဒိၣ် doctor သၢခါတခါန့ၣ် engineer တဖၣ်န့ၣ် သုးဂ့ၢ်ဝီဝဲၤဒၢးတဖၣ်စံးဝဲန့ၣ်လီၤ. တၢ်သၢမံၤလၢအရ့ဒိၣ်တဲဝဲဒၣ် မ့မ့ၢ်လၢ engineer မ့ၢ်လၢ doctor ဒီးတၢ်ခါပနၢ်ပၢၢ်သ့ဘၣ် ပှၤအဝဲမၤလၢဘ့ဒ့ၣ်ဂၤလံ လွဲကလါက့ၤလီၤ. တၢ်သၢဒူၣ်အံၤန့ၣ် လၢမီၤစိရိၤခိၣ်ကျၢၢ်တဖၣ်အဂီၢ် အဝဲသ့ၣ်မ့ၢ်ပှၤတဖၣ်လၢကဘၣ်လဲၤဃုာ်က့ၤဃုာ် ဒီးအီၤဖဲအလဲၤတပူၤလၢ်လၢ် ထီၣ်တၢ်အိၣ်ဖှိၣ် ဒီးမ့ၢ်ပှၤသ့ၣ်တဖၣ်လၢနုာ်လီၤဟးထီၣ်ဘၣ်သဘျ့ လၢအဝဲသ့ၣ်အဟံၣ်အဃီ ဒီးအဟံၣ်ဖိဃီဖိအကျါန့ၣ် သုးခိၣ်ကျၢၢ်ယဲဝ့အူအံၤ ဖဲအဝဲန့ၢ်ဘၣ်သုးခိၣ်ကျၢၢ်လီၢ်လၤဝံၤအလီၢ်ခံန့ၣ် ခိၣ်နၢ်လီၢ်လၤလၢကဘၣ်တီၣ်ထီၣ်ဝဲအဆိကတၢၢ်န့ၣ် မ့ၢ်ကသံၣ်သရၣ်ဖးဒိၣ်ပှၤနဲၣ်တၢ်အလီၢ်လၤ, ဒီးအဝဲတီၣ်ထီၣ်ဝဲသုးခိၣ် စီၤမၠိဟၣ်န့ၣ်လီၤ. စီၤမၠိဟၣ်န့ၣ်လီၤ. သုးခိၣ်ဒိၣ် စီၤမၠိဟၣ်အံၤ မ့ၢ်ပှၤတဂၤလၢအဒီဘူးဒီတံၢ်ဒီးကီၢ်ခိၣ်လီၢ်လံၤ လၢအမ့ၢ်ဝဲ Doctor မောင်မောင် ဒီးမ့ၢ်ပှၤတဂၤလၢအဟံးန့ၢ်လီၢ်လၤ ဘၣ်ဃးဒီးသုးကသံၣ်ပှၤအိၣ်ဒီးလီၢ်လၤဖဲ Doctor မောင်မောင် ပၢတၢ်အခါန့ၣ်လီၤ. တၢ်တခါဒ်ကျၢၤလိာ်သးဒ်ယၤလၢၤဘၣ်. ဝံၤဘျီန့ၣ် ကွဲးဝဲဒၣ် ဆူမဲာ်ညါ ပှၤဘၣ်မူဘၣ်ဒါတဖၣ်စံးဝဲလၢ အဝဲမ့ၢ်ပှၤကွဲးလံာ်ဒိၣ် ဒီးမ့ၢ်ပှၤကမျၢၢ်ဆူၣ်ချ့ ပှၤသ့ပှၤဘၣ်လီၤဆီတဂၤလီၤ. ဖဲလၢအဝဲကဲသုးမုၢ်ဒိၣ်ကသံၣ်ဖၠးစိမိၤကၠိခိၣ်အခါန့ၣ် အဝဲထံၣ်လိာ်အသးဒီးသုးခိၣ်စီၤမၠိဟၣ်န့ၣ်လီၤ. သုးခိၣ်စီၤမၠိဟၣ်အံၤ ဖဲန့ၣ်အခါန့ၣ် ဟံးန့ၢ်မူဒါလၢသုးပၢပြးလီၢ်လၤပတီၢ်သၢ တုၤလၢပတီၢ်တၢညါန့ၣ်လီၤ. ဖဲန့ၣ်ဝံၤအလီၢ်ခံ အဝဲကဲထီၣ်ဘၣ်ဝဲသုးမုၢ်ဒိၣ်ကသံၣ်ဖၠးစိမိၤ ပှၤကူၣ်သ့ကူၣ်ဘၣ်အခိၣ်ကျၢၢ်ခံဂၤတဂၤန့ၣ်လီၤ. သုးမုၢ်ဒိၣ်တၢ်ဆါဟံၣ် လၢတၢ်ကူစါသူၣ်တၢ်ဆါ လၢမ့ၢ်ကလၤဒိၣ် ဒီးဝ့ၢ်တကူၣ်နီၣ်ဂံၢ်ခံသုးတၢ်ဆါဟံၣ် လၢအမ့ၢ်ပှၤဆါလီၢ်မံ 500 တၢ်ဆါဟံၣ် တၢ်လီၢ်တဖၣ် ကသံၣ်သရၣ်လၢအကွၢ်ပှၤဆါ လၢအပတီၢ်တဖၣ်န့ၣ် အဝဲတီခိၣ်ရိၣ်မဲဘၣ်တ့ၢ်ဝဲ ဒီးမ့ၢ်ပှၤလၢအလဲၤခီဖျိဘၣ်တၢ်ဖဲ COVID 19 အဆၢကတီၢ်န့ၣ်လီၤ. အဝဲန့ၣ် တၢ်ခါကတၢၢ်လံမ့ၢ် ဝံၤဘျီန့ၣ်ဒီးကွဲးက့ၤဝဲဒၣ်ဆူမဲာ်ညါ တကျိၤဖိ တဲဝဲကတီၢ်ခဲအံၤ လၢသုးကသံၣ်သရၣ်ဝဲၤဒ့ လၢတၢ်မဲာ်ညါတဖၣ်မ့ၢ်ဂ့ၤ, ဒီးသုးကသံၣ်လၢတၢ်လီၢ်အဂၤခဲလၢာ် ကအိၣ်တၢ်လီၢ်အတီၤ 60 ဃၣ်ဃၣ်န့ၣ် အဝဲမ့ၢ်ပှၤနဲၣ်တၢ်ဖးဒိၣ်တဂၤန့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢယဆိကမိၣ်သးပှၤတနီၤနီၤဒုးကသ့ၣ်ညါဝဲဒၣ်လံ. ဒီးမ့မ့ၢ်လၢယဂီၢ်ဒီးယတသ့ၣ်ညါဘၣ်ဒံးဘၣ် မ့ၢ်တၢ်သီလၢယဂီၢ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်ပယီၤသုးသ့ၣ်တဖၣ် အဂ့ၢ်အကျိၤ လၢပတထံၣ်ပတသ့ၣ်ညါကြီကြီဘၣ်. ဘၣ်ဃးဒီးတၢ်အိၣ်ဆူၣ်အိၣ်ချ့ တၢ်အံးထွဲကွၢ်ထွဲလီၤနီၢ်ကစၢ်သးမ့ၢ်ဂ့ၤ, ပှၤလၢကဘၣ်အိၣ်လၢကပၤသ့ၣ်တဖၣ်မ့ၢ်ဂ့ၤ, ဒီးတၢ်လၢအစူၢ်ဝဲဒၣ် အနာ်ဝဲဒၣ် အယူးယီၣ်ပာ်ကဲဝဲဒၣ်သ့ၣ်တဖၣ်မ့ၢ်ဂ့ၤန့ၣ်လီၤ. တၢ်တခါန့ၣ် ဒ်ယဆိကမိၣ်သးကဘၣ်ထွဲက့ၤ ကဘၣ်အီၣ်ဆၣ်ဂ့ၤဂ့ၤ, ဒ်သိးဒီးတရူးကီၢ်ခိၣ်န့ၣ် ပှၤပနၢ်ဟူတဲဝဲဒၣ်အီၣ်ဆၣ်ဂ့ၤမး, ပှၤဃုန့ၢ်အီၤဟုဘ့ၣ်ဟုသးန့ၣ် လၢ ပ ပှၤသူၣ်န့ၢ်အီၤဖဲလဲၣ်တီၤလဲၣ်သ့ၣ်ညါဘၣ် ကးကးနးနးလီၤ. တအိၣ်ဒီးတၢ်အစုၣ် တအိၣ်ဒီးတၢ်အပျၢ်ဘၣ်. ဒ်သိးဒ်န့ၣ်အသိးလီၤ Putin Russia ကီၢ်ခိၣ်သနာ်က့ အီၣ်ဆၣ်ဂ့ၤမး ပှၤသ့ၣ်တဖၣ်န့ၣ် ပှၤဒုးအီၣ်လၢအပတီၢ်ထီလီၤ. တၢ်ဟးအီၣ်နါစံၣ် တၢ်ဟးအီၣ်နါစိၤတၢ်ဘၣ် အဃိသတးဒီး ဘၣ်ရၢနအိၣ်ကၢအိၣ်ခိး န Putin န့ၣ် နီၢ်ကီၢ်သးပှၢ်လံ နကွၢ်ဟးထီၣ်ဟးလီၤအ့စ့စ့လီၤ. ဟးဒ့ခံဟးဒီၣ်ဃီၤ ခီၣ်တပျံၤခီၣ်တပျၢ် လၢထီၣ်ကဘီယူၤလီၤဃံတအိၣ်ဘၣ်. အဃိသတးဒီးန့ၣ် တၢ်အိၣ်ဆူၣ်ချ့ဂ့ၤလီၤ. ပထံၣ်ဘၣ်လၢကီၢ်ခိၣ်တနီၤထီၣ်ဃီတပၤ ရံးမုၢ်ရံးခွံ လီၤပဲအိၣ်က့ၤ. အဃိသတးမ့ၢ် Putin န့ၣ် အညါပှၢ်ဒ်နာ်က့ ပထံၣ်ဘၣ်အ့စ့လီၤ. ဒီးတရူးအကီၢ်ခိၣ် Xi Jinping ခါအံၤနာ်က့ နကွၢ်ဖဲ Trump လဲၤအိၣ်အီၤန့ၣ် အဝဲထီၣ်ဝဲအဃီဖးထီတဘိန့ၣ် အပှၤ တၢ်တခါန့ၣ် ဖးန့ၣ်လီၤ. တၢ်အိၣ်ဆူၣ်ချ့မ့ၢ်တဂ့ၤဘၣ် နထီၣ်တန့ၢ်ဘၣ် တၢ်တခါန့ၣ်. အဝဲန့ၣ်ဒီးမ့ၢ်ဝဲဒၣ်ပယီၤသုးအဂ့ၢ်အကျိၤ တဲတၢ်တဘျုးဃုာ်ဒီး အဝဲဒၣ်ထံကီၢ်လၢအဂုၤအဂၤသ့ၣ်တဖၣ်ခိၣ်နၢ်တနီၤ ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.